နံၤလၢအဂ့ၤ ဂီၤမီၢ်တကိး ဒီပုၢ်ဒီဝဲၢ်ကိးဒံကိးဂၤ, ဒီးယကိးအိၣ်ကၠီသ့ၣ်ခံလၢစဲး, ယတဲအီၤမ့ၢ်နကလဲၤဖဲလဲၣ်တနံၤညါ, တနံၤညါတၢ်တလဲၤနီတပူၤဘၣ် တၢ်လဲၤတသ့ဘၣ်, တၢ်ကဘၣ်အိၣ်လၢဟံၣ်, ဒီး ယတဲနဘၣ်မတၤဒုလီၤ, မ့ၢ် တၢ်လိၣ်မံၤမံၤလၢဟံၣ်ပူၤကီၢ်ပူၤဒီး မၤသးမၤအိၣ်ဒီးဟုးသးယကခွီၣ်ခိၣ်ကန့ၣ် တမ့ၢ်ဘၣ်လၢဝဲဘၣ်အိၣ်တၢ်လၢပျၢၤ, ပှၤကါဃၢၤပှၤအိၣ်ဝံၤလံတဝဲသးဘၣ်အိၣ်က့ၤ, နတဲနအိၣ်တၢ်လၢပျၢၤ, အိၣ်တၢ်လၢပျၢၤတၢ်န့ၣ်ညါ, ဒီးတၢ်လၢပျၢၤဒီး ပနၢ်ဟူမးလၢပှၤတဲဝဲဒီး ပှၤကနၣ်ဝဲန့ၣ် နအိၣ်ခီမ့ၢ်ယါလဲၣ် ယဘၣ်ဘၣ်လဲၣ်နၤ, ခီဖျိန့ၣ် ယကယၤတဘၣ်ယၤ အိၣ်တၢ်လၢပျၢၤဒီးလၢအပူၤကွံာ်လၢညါ ပတဲယၤလဲၣ်ဒ်သိးလၢပှၤတဲဒၣ်လၢညါပှၤအိၣ်ဒ်သိး ပှၤလဲၤတၢ်မ့ၢ်ညါတဲ ပှၤကိးယဲၢ်မ့ၤဖိထံဖိအိၣ်လီၢ်ခံန့ၣ် ပှၤကဒုၣ်စၢၤမၤစၢၤတၢ်အိၣ်တမံၤ, ယဆိကမိၣ်ယမ့ၢ်ကဘၣ်ဃးလၢ ဒ်သိး ပှၤသူၣ်ဘုသူၣ်ဟုနီၤ ပှၤအိၣ်သူအိၣ်ပှဲၤဟ့ၣ်ဝဲအဂီၢ် တနံၣ်ဂီၢ်တနံၣ်ဂီၢ်ယဲ ဒ်သိးအိၣ်တၢ်လၢပျၢၤဝဲတဲန့ၣ်, တၢ်မ့ၢ်တၢ်အိၣ်ဂီၢ်ဒီး ယသ့ၣ်ညါက့ၤတလၢာ်ဘၣ်မးယဲဒၣ်န့ၣ်, အံၤန့ၣ်နအိၣ်န့ၣ်တဲလဲၤပှ့ၤအီၣ်တၢ်တန့ၢ်ဘၣ်, လဲၤပှ့ၤအီၣ်တၢ်ဘၣ်, လဲၤဒဲးသ့ၣ်လၣ်ဝၣ်အူတန့ၢ်က့ၤဘၣ်, န့ၢ်ဘၣ် သ့ၣ်လၣ်သ့ၣ်သိဝၣ်လၣ်သ့ၣ်သိ လဲၤဒဲးန့ၢ်ဘၣ်, ကံၣ်လီၤကီလၢဒ်အ့ၣ်ဆါဆံၣ်ဆါတန့ၢ်က့ၤဘၣ်, အန့ၢ်ဝဲ နမၤန့ၢ်အ့ၣ်ဟးကဒီးခိၣ်သံဝဲကၠိဝဲသ့ၣ်မူသးဆါ, အခီပညီန့ၣ် အိၣ် ပအိၣ်ဝဲဒၣ်တနံၤဂီၢ်မး, တဲတဲာ်ဂီၢ်န့ၣ် မ့မ့ၢ်ဒ်လၢညါန့ၣ် ပအိၣ်ဒၣ်အိၣ်လၢဟံၣ်ခိၣ်တဂၤတဂၤ, ခီပညီဟံၣ်ခိၣ်န့ၣ် အကဘၣ်အိၣ်ယံၤဘၣ်, တနံၤဂီၢ်လၢပအိၣ်န့ၣ် ခီပညီန့ၣ် အဝဲဒၣ် ကတဲယၤလဲၣ် ကိးဒၢးဒဲးဖး ပှၤဒၢးအိၣ်ဖျဲၣ်ကိးဒၢးဒဲးဖးကဘၣ်အိၣ်, ဒီဟံၣ်န့ၣ်ဒီး, မ့မ့ၢ်တၢ်မ့ၢ်ဒီဟံၣ်န့ၣ်ဒီးဘၣ်အိၣ်ဝဲ, ဒ်သိးဝဲဒၣ် ဟံၣ်ခိၣ်ဒီး ကအိၣ်ကၠိယဲၢ်အဖိလံတနံၤဂီၢ်အခါဘျီဒီး ဟံၣ်ခိၣ်ဒီးမၤသးတအိၣ်နီတဂၤဘၣ်, အတအိၣ်ဝဲန့ၣ် အကဲဒၣ်လဲၤကတၢ်ဒီးအဖုၣ်ထီလီၤလီၤက့ၤမီန့ၣ်, အလၢန့ၣ်ဂၤအိၣ် နဘၣ်သးအိၣ်နအိၣ်က့ၤ နအိၣ်ဆိ အဝဲဒၣ်နဟးဘၣ်ဆိ လၢဂၤအိၣ်ဆိဟးဘၣ်ဆိယါန့ၣ်မး, အံၤန့ၣ် ဘၣ်ဒီးပှၤအိၣ်ဒၣ်ယၤကလၢထီၣ် ကအိၣ်က့ၤယၤတဒၢးလီၤ. အိၣ်တၢ်လၢပျၢၤလၢနသ့ၣ်ညါအဂ့ၢ်အကျိၤ နတဲပျးအိၣ်ဂၤတစဲးတမှဲၤသ့ယါ. အိၣ်တၢ်လၢပျၢၤအဂ့ၢ်အကျိၤဂ့ၤန့ၣ် တၢ်တလိၣ်န့ၣ် ယတခီဖျိဘၣ်နီတဘျီဘၣ်, ယတသ့ၣ်ညါနီတဘျီဘၣ်, ယဆိကမိၣ်ယကဘၣ်စးလၢနၤဂီၢ်, လၢနၤန့ၣ် နသ့ၣ်ညါဒၣ်အါန့ၢ်ယၤယဲၢ်, ခီပညီဘၣ်ဃးလၢအဝဲဒၣ် တၢ်စံၣ်စိၤတဲစိၤမ့ၢ်ဂ့ၤ, ဘၣ်ဃးလၢ တၢ်ဂ့ၢ်တၢ်ကျိၤလၢအဂၤအဂၤမ့ၢ်ဂ့ၤ, နကနၢ်ပၢၢ်နကသ့ၣ်ညါအါန့ၢ်ယၤ ယကဘၣ်စးလၢနၤဂီၢ်, အိၣ်တၢ်လၢပျၢၤန့ၣ်, အိၣ်တၢ်လၢပျၢၤအဂ့ၢ်န့ၣ် ဘၣ်မနုၤအဃိ ပှၤအိၣ်တၢ်လၢပျၢၤလဲၣ်, အခီၣ်ထံးခီၣ်ဘိဟဲသးယဲလဲၣ်, မၤမၤသးယဲလဲၣ် ယကစးလၢနၤဂီၢ်. တၢ်လၢပျၢၤန့ၣ် စးလၢဒီပုၢ်ဝဲၢ်သ့ၣ်နီၤ စးထီၣ်လၢယနီၢ်ဆံးခါန့ၣ်ဝဲ ပအိၣ်ဘၣ် အါတက့ၢ်လၢတၢ်ကိၢ်ခါသွံၣ်သွဲခါယဲၢ်, ဖဲလၢပှၤဖဲးဝံၤပှၤလိကီအခါန့ၣ် ပှၤအိၣ်တၢ်လၢပျၢၤ, အိၣ်တၢ်လၢပျၢၤ, တနံၤန့ၣ် ပအိၣ်ကိးဟံၣ်ဒဲးလီၤအံၤ အဒိဒ်သိးဟီၣ်ကဝီၤလၢမဲၢ်စီးန့ၣ် တမ့ၢ်ထဲလၢတီၤဖျါဒ့ တမ့ၢ်ထဲလၢမဲၢ်လးမူခံ ကရ့ၣ်ခံဘၣ် ပှၤအိၣ်ဝဲကိးဟံၣ်ဒဲးနာ်က့ဃီန့ၣ် အဝဲသ့ၣ်ပာ်ပနီၣ်ဝဲတဟံၣ်ဒီးတနံၤ ဟံၣ်ဒီးတနံၤ, အဝဲန့ၣ် စံၣ်လီၤဟး ဟံၣ်ခိၣ်ဟံၣ်ဃၢၤတဟးလၢပှဲၤဒီးပှၤလီၢ်ဘၣ်, ဒီး ခံမံၤတမံၤန့ၣ် ယဲဒၣ်န့ၣ် ဟဲအိၣ်ကၠီသ့ၣ်ခံ ကၠီသ့ၣ်ခံတဲဝဲန့ၣ် အဃိသတးန့ၣ် ဟဲအိၣ် မ့မ့ၢ်အဝဲန့ၣ် တလဲၤဃီၤပှ့ၤအီၣ်တၢ်ဘၣ် အဖိဒီးတဟ့ၣ်လဲၤပှ့ၤအီၣ်တၢ်ဘၣ် ဒဲးသ့ၣ်လၣ်ဝၣ်အူတန့ၢ်ဘၣ်, တဲပှၤလၢလၢညါန့ၣ် ပမ့ၢ်ဒဲးသ့ၣ်လၣ်ဝၣ်အူန့ၣ် ပဖိမ့ၢ်အိၣ်န့ၣ် ပဖိခံပူၤတအိၣ်ဘၣ် တဲဝဲအါလၢ လီၤပျံၤယီၤ, နမ့ၢ်ဟးကူၣ်သ့ၣ်ကျီဝၣ်န့ၣ် တၢ်တနံၤန့ၣ် တဲဝဲ နအဲၣ်နမါ နအဲၣ်နဝၤ နဖိမ့ၢ်အိၣ်န့ၣ် အခံပူၤတအိၣ်ဘၣ်အါနၤ, မ့ၢ်တၢ်ဂဲၤယါခါန့ၣ် အဝဲဒၣ်လိၣ်န့ၣ်လီၤပျံၤဒိၣ်မး. ယကစဲပၠး အဂ့ၢ်ဖဲယနၢ်ပၢၢ်က့ၤမး, နပှၤသူၣ်က့သးပှၢ်လၢပျၢၤဒီး အတတဲယၤပသ့ၣ်ယဲၢ်ဘၣ် ဘၣ်မနုၤလၢဘၣ်အိၣ်တၢ်လၢပျၢၤလဲၣ်န့ၣ်, နကးအီၤဒီး တဲဝဲတသ့က့ၤဘၣ်, တဲဝဲတသ့က့ၤဘၣ်န့ၣ်, အအိၣ်တၢ်လၢပျၢၤယၤ န့ၣ်, အိၣ်တၢ်လၢပျၢၤယၤန့ၣ်, ယဆိကမိၣ်ကၠိန့ၣ် ယဆိကမိၣ်ကၠိန့ၣ် ဒ်သိးယတဲန့ၣ်ဒီး အကအိၣ်သူအိၣ်ပှဲၤဝဲဒ်သိးလၢပဖံးအီၣ်မၤအီၣ်တၢ်ဘၣ်ဃးလၢအဝဲဒၣ်လဲၤသံၣ်လဲၤဃုာ်နီၤ, ယဆိကမိၣ်ကအိၣ်သူအိၣ်ပှဲၤဒ်သိးပတဲဒီးဒိ အဝဲဒၣ် ကညီက့ၤလီၤတၢ်မဲာ်ညါဒိၣ်နီၤ, ဒ်သိးလၢအဘၣ်တြီဆၢဒုၣ်ဒါလၢတၢ်မဲာ်ညါဖၣ်န့ၣ် ပအိၣ်လီၤခံဒီး ဒ်သိးပှၤကိးအီၤယုာ်မ့ၢ် ပှၤကိးအီၤမ့ၢ်ကိးအီထံ, ယဆိကမိၣ်န့ၣ် အဂ့ၢ်အကျိၤအကလဲၤသးယါန့ၣ်ယဲလီၤ, ဒ်သိးလၢကၠီဒုန့ၣ် အန့ၣ်ဃီဒု ယသ့ၣ်ညါတလၢယဝဲတၢ်ဒိၣ်န့ၣ်တ့ၢ်ဒု ယမါတဲယၤဒု ပှၤအိၣ်ဒၣ်ဝဲလၢာ်လံမး, အကအိၣ်န့ၣ်ဖးယံာ်လံတၢ်မ့ၢ်အဖိဒီးထီၣ်ကၠိကၠိတပ့ၤဒံးယဲဘၣ်, တကမ့ၢ်မ့ၢ်တကမ့ၢ်မ့ၢ်ဒီး တနံၤညါမဟါဃီဒီး ယလဲၤပလဲယၤအခိၣ်ဂီၤ ယလဲၤဟံးဒီးကသံၣ်, အဝဲပလဲအခိၣ်ဂီၤဘျီ ပလဲၤတၢ်မဟါက့ၤဒီး တဲမ့ၢ်ယါန့ၣ်န့ၣ် ပအိၣ်လိာ်ညီတံၢ်လၢဂီၤ, အဝဲဒၣ်ပဖိဒီး ထီၣ်ကၠိနီတဂၤလၢၤဘၣ်ခါအံၤ, အိၣ်လီၤပကအိၣ်ဂ့ၤ မ့ၢ်ကန့ၣ်ကဲတဲဝဲ, တၢ်တဲဘၣ်လိာ်သးယီၤ, ဘၣ်ဘျီတဲတဲဒၣ်ဝဲလဲၣ်ဂၤပူၤဂၤပူၤန့ၣ်, နကနအိၣ်တၢ်လၢပျၢၤယဲ မ့မ့ၢ်လၢ နမၤတဒၢဖးဒိၣ်ဘၣ် အတၢ်ခွဲးတၢ်ယာ်အိၣ်လၢလၢခါပူၤခံဂၤလီၤ. ဒီးတၢ်တလိၣ်န့ၣ်ဒုး ဒီးဘၣ်ဆၣ်ဒုးတၢ် မ့မ့ၢ်တၢ်မ့ၢ်ပှၤတဲယိၤဝဲတၢ်ခဲလၢာ်တၢ်ဒ်သိးနီၢ်ကွဲးန့ၣ်, နဆီထီၣ်နဘၣ် နဘၣ်ဝ့ၤပှၢ်အီၤဒီးမ့ၢ်ဧါ, အမ့ၢ်တပှၢ်ဘၣ်, အဲၣ်ဒိးနဘၣ်ပိာ်သီၣ်ချီလီၤနီၢ်ကွဲးန့ၣ်, အန့ၣ်မးအဝဲလီၤတံၢ်ဂ့ၤ, အဝဲဒၣ်တၢ်လီၢ်န့ၣ် အလီၢ်လၤအိၣ်ပာ်လံမး, အဝဲဒၣ် ယအဲၣ်ဒိးတဲအါထီၣ်ဘၣ်ဃးတၢ်အိၣ်တၢ်လၢပျၢၤတစဲးဖိနီၤ, ဒီပုၢ်ဝဲၢ်သ့ၣ်, ဒိၣ်နၤလၢပှၤတနီၤနီၤကသ့ၣ်ညါ ပှၤတနီၤတသ့ၣ်ညါဘၣ်ဒီး ပှၤတနီၤကနၢ်ပၢၢ်အါနီၢ်ယၤ, တၢ်လၢတၢ်အိၣ်တၢ်လၢပျၢၤန့ၣ်, ဘၣ်မနုၤလၢအိၣ်ဝဲလၢတၢ်ကိၢ်ခါလဲၣ်, တၢ်တခါန့ၣ် တၢ်ကိၢ်ခါန့ၣ် တၢ်ဟူးတၢ်သါလၢတၢ်ထူးတၢ်ဆါဟဲမ့ၢ်ဂ့ၤ, လၢညါပနီၢ်ဖိသၣ်ခါဟဲလၢတၢ်ကွၢ်ကွၢ်ဂ့ၢ်မ့ၢ်ဂ့ၤ, ပှၤဟးဖီၣ်န့ၢ်ပှၤကညီမ့ၢ်ဂ့ၤ, ဒီးတၢ်တဂ့ၤတဘၣ်ဘၣ်လၢဟဲလၢမူကပီၤလီၤ ဟဲလၢ သ့ၣ်ညါဘၣ် ဟဲဒီးပှၤကူပှၤကညီ ဟဲဒီးဆၣ်ဖိကီၢ်ဖိဧါန့ၣ်, ပှၤ သးပှၢ်ပာ်လီၤသးလၢမ့ၢ်ဒုးတသီမ့ၢ်န့ၢ်န့ၣ် တၢ်သ့ၣ်တဖၣ်န့ၣ် ကပူၤနဟံၣ်ကပူၤနဃီ, ကပူၤနဒူကပူၤနသဝီ, အဝဲန့ၣ်မ့ၢ်တၢ်အိၣ်တၢ်လၢပျၢၤဒီး မ့ၢ်တၢ်မၤဃူမၤဖိးပာ်ဃူပာ်, ပတဲပာ်ကၠီပာ်ဆှံသးတနံၤလၢနဲ, တမၤသံတၢ်ဘၣ် အခီပညီဒ်သိးပှၤ ပတဲယလဲၣ်ပာ်စီဆှံသးနီတနံၤဧါ, အဝဲ ဒ်သိးပှၤလဲၤထီၣ်လၢဃိၣ်လၢဖၠါန့ၣ်, တမၤတၢ်နီတမံၤဘၣ်န့ၣ်ဧါ, အဒိဒ်သိးပှၤကၤထီၣ်တၢ်ဝါ, လဲၤကနၣ်တၢ်ထုကဖၣ်လၢဖၠါယဲန့ၣ်, ဘၣ်ဆၣ်တၢ်အိၣ်တၢ်လၢပျၢၤတခါန့ၣ် နဟးလီၤနလဲၤလၢဖၠါဒီးတသ့က့ဘၣ်, အကဲမိၢ်လုၢ်ပၢ်လၢ်လၢခံလၢပျၢၤလံ, အပှၤအိၣ်ပူၤကွံာ်တၢ်ဟူးတၢ်သါ ပမ့ၢ်တဲညီလိၤလိၤနီၤ, အိၣ်ပူၤကွံာ်တၢ်ဟူးတၢ်သါ, ပှၤအိၣ်ဝဲဒ်သိးကဒီတဒၢလီၤပှၤဒူပှၤသဝီ, လၢတၢ်ဟဲကလုာ်ကလုာ်, ပတမ့ၢ်တဲလၢတၢ်ဆူးတၢ်ဆါဘၣ်, အကလုာ်ကလုာ်, အဝဲန့ၣ်ဒီးခံမံၤတမံၤန့ၣ် မ့ၢ်တၢ်လီၣ်ဖျါထီၣ်တၢ်ဃူတၢ်ဖိးလၢဟံၣ်ကီၢ်လံ တၢ်သးတဖျၢၣ်ဃီလၢဒူသဝီတဖျၢၣ်န့ၣ်အသး, ပှၤကထံၣ်ဒၣ်ဝဲလၢ အိၣ်သးတဖျၢၣ်ဃီလီၤယဲန့ၣ်, အဒိတၢ်မုၢ်လံၤမုၢ်ဃၢ်တၢ်ဝံတၢ်နါမ့ၢ်ကွၢ်ဟိပှၤတဒူၣ်ဃူတၢ်လၢတခါလီၤခီနီတဂၤဘၣ်, တဒဲးသ့ၣ်လၢဝဲအူနီတဂၤဘၣ်, တလဲၤဖဲးသံဖဲးဃုာ် တလဲၤကျီသ့ၣ်မုၢ်နီတဂၤဘၣ်, တလဲၤဃုအီၣ်ဃးအီၣ်တၢ်လၢထံကျိပူၤနီတဂၤဘၣ်န့ၣ်, ပှၤဒူၣ်ပှၤဃူမးမၤတဂ့ၤ, အဝဲန့ၣ်ပှၤသးပှၢ်န့ၣ် ဟ့ၣ်ဝဲအခီပညီကန့ၣ်တနီၤန့ၣ်, ဒီးပှၤတုၤလၢနဃူလီၤန့ၣ် သဝီတဖျၢၣ်လီၤ တၢ်ဝံတၢ်ကလၤလၢအအဲၣ်ဒိးဃ့အီၣ်ဆူၣ်ဃ့အီၣ်ဆၣ်ဒီး အမၤဟူနၤတဘူးကဘၣ်, တၢ်နဃူဒီးပှၤဃူန့ၣ် ပှၤပိာ် ပှၤပိာ်န့ၣ် ပှၤပှီၢ် ပှၤပှီၢ်န့ၣ် ပှၤပှ့ၤ ပှၤဖုထီန့ၣ် ပှၤလီၤလီၢ်န့ၣ် ပှၤသးပှၢ်တဲဝဲဒီး, ဒ်သိးမးလၢ တၢ်လၢယနၢ်ပၢၢ်အီၤတဆံးတက့ၢ်န့ၣ် ကမ့ၢ်ဒၣ်တၢ်အဝဲန့ၣ်, လၢပှၤတဲပျးပှၤလီၤတံၢ်လီၤဆဲးန့ၣ် ပတတဲဘၣ်ဒ်သိးယတဲမကီၢ်န့ၣ် တဲပျံၤဘၣ်တခါလၢ ဖိခံပူၤတအိၣ်ဘၣ်တခါလီၤ, ပျံၤတဲလၢညါဘၣ်, အဝဲသးအၢလၢအအိၣ်ဝဲဒၣ်အတၢ် တစူၢ်ဘၣ်, တစူၢ်ဘၣ် ကဘၣ်စူၢ်, အဝဲဒၣ်တတဲာ်ဃီန့ၣ် ပအိၣ်တၢ်လၢပျၢၤတမ့ၢ်အိၣ်တသီဘၣ် အိၣ်ဝဲခံသီညါ, အခါဘျီန့ၣ် ပအိၣ်က့ၤတသီ လီၤ, ပပနီၣ်က့ၤတသီလီၤ, ပပနီၣ်တသီလီၤ, လၢညါခါန့ၣ် ပအိၣ်ခံသီ, အအိၣ်ဝဲတနံၤညါ အအိၣ်ဝဲအထီၣ်က့ၤတသီကီးဒၣ်, မ့ၢ်မ့ၢ်မ့ၢ်, အခီပညီန့ၣ် တၢ်အိၣ်တၢ်လၢပျၢၤန့ၣ် တခါဒီးကတၢၢ်တခါန့ၣ် မ့ၢ်ဒၣ်တၢ်အိၣ်ပူၤမ့ၣ်အိၣ်ပူၤဖးယီၤ, မ့ၣ်အူလၢပှၤကဆူးဃုာ် အိၣ်ဒ်သိးလၢ ပမ့ၢ်ဆူးဃုာ်လၢညါန့ၣ် ပှၤဟံၣ်န့ၣ်အူထီၣ်န့ၣ် ပှၤဆူးဃုာ်န့ၣ် မ့ၣ်အူန့ၣ် မ့ၣ်အူန့ၣ် ကၠီသးလၢကလံၤန့ၣ် မိၢ်လိၣ်လိၣ်ယၤအံၤအသ့ဒၣ်နီၤ, လီၤလၢကလံၤဒီး ဟဲက့ၤလီၤတဲာ်လၢပှၤဒၢးခိၣ်ဒီးအိၣ်က့ၤဒီး မ့ၣ်အူန့ၣ် အီၣ်ထီၣ်ဝဲပှၤဟံၣ်ပှၤဃီဒီး အိၣ်တဘျုးဟံၣ်တဘျုးဃီ, ခါခါအံၤမးဖဲအပူၤကွံာ်မဟိမဟိမးပနၢ်ဟူဒံး, ခီဖျိလၢပှၤဆူးဃုာ်အဃိ, လၢတၢ်န့ၣ်အဃိန့ၣ် ပှၤသးပှၢ်အိၣ်ဃူအိၣ်ဖိး အိၣ်ဃူအိၣ်ဖိးအဖိလံၤတၢ်တခါဒ်သိးလၢ တၢ်သူတၢ်ပိၤ အကဟုကညီ တၢ်ထံတၢ်တီ တၢ်သူတၢ်ပိၤကဟုကညီ အကလီၤဘၣ်ဒၣ်ဝဲဒၣ်လၢဒူပူၤသဝီပူၤ ဒ်သိးလၢကဟုကယာ်ထီၣ်ဝဲမ့ၣ်အူဖးဆါတနီၤယ့ၣ်, အဝဲန့ၣ် ယတဲအါထီၣ်တခါနီၤ, နဲဒိးတဲအါထီၣ်ခါခါတယၤ ပှၤယတဲဘၣ်သ့ဘၣ်ဘၣ်လၢတၢ်လၢအဂ့ၢ်အကျိၤလၢဒၣ် ယသ့ၣ်ညါဘၣ်ခီၣ်ထံးခိၣ်ဘီယၤ သ့ၣ်ညါလၢအိၣ်ယၤန့ၣ်န့ၣ် ကတဲ ဒ်သိးနတဲန့ၣ်ဒီး ကဆိကမိၣ်ကအိၣ်သူအိၣ်ပူၤဝဲဒၣ်တၢ်တမံၤလၢ်လၢ်လၢကဟဲလၢတၢ်ကလံၤကျါသီၣ်ဂၤနီၤ ဘၣ်ဃးလၢပတဲဒီးတၢ်ဆူးတၢ်ဆါန့ၣ် ကအိၣ်ပူၤအိၣ်ဖျဲးက့ၤဝဲဒ်သိး ပမ့ၢ်တဲဒ်သိးလၢအပူၤကွံာ် အဝဲဒၣ် ခိၣ်ဝံတၢ်ဆါ အကအိၣ်ပူၤအိၣ်လဲၤဝဲ ယဆိကမိၣ်ယၤန့ၣ်မး ဒီးပသးပှၢ်လၢညါအဝဲတၢ်ဒုး အတၢ်ထီ အတၢ်ဖံးတၢ်မၤဒီး အမၤဝဲတမံၤဧိၤယဲ အခါဒီးမ့မ့ၢ်တၢ်မံၤ အခါဘျီတၢ်ပလဲက့ၤသးန့ၣ် အလၢဃုာ်လၢတၢ်ဒုးတၢ်ထီန့ၣ် အဝဲဒၣ်အလီၤစှၤဝဲ အလီၤမၢ်ဝဲ အလီၤမၢ်အလီၤစှၤ အလီၤစှၤဖးဒိၣ်ညါ, ယတဲလၢညါတယၤဒ်ဒီး ယမါဟံၣ်န့ၣ်ဒုၣ်ဒါလၢ်မး, မ့ၢ်နခံန့ၣ်, ယတဲနသုဒၣ် ထဲတပူၤဒုၣ်တကျါဒုၣ်တဲ ယကဘၣ်ဒုၣ်လၢတၢ်မၤပ့ၢ်ပိာ်ပူၤဒုး ယပာ်ယၤဘၣ်, နတဲပှၤလၢနမါဟံၣ်ဘၣ်န့ၣ် ယတဲယမါမး တပူၤဒုၣ်တကျါဒုၣ် မ့ၢ်ဘၣ်ဒုၣ်လၢကနခံကိးလိာ် ယဒၣ် တၢ်တပာ်ယၤဘၣ်, တဒုၣ်ဘၣ်န့ၣ်, က့ၤအိၣ်လၢယၤလၢဃီတဲ ယကွဲးဒီးဟးက့ၤအိၣ်လၢသွါ, ခီဖျိလၢဖဲန့ၣ်ဒုၣ်တၢ်တကဲဘၣ်, ဒုၣ်တၢ်ကဲဘၣ် တၢ်ဒုၣ်အါဒီး အါမး ဒီပုၢ်ဝဲၢ်နီၤ, ဒီးတၢ်အိၣ်တၢ်လၢပျၢၤန့ၣ် မ့ၢ်ဒၣ်တၢ်ဖီၣ်တရံးတခါ, ပဟ့ၣ်ဒၣ်ဒိညီညီဒ်သိးခိဝံၤပၢၢ်ထီၣ် ကတၢၢ်တၢ်ခါ နလဲၤကွၢ်လၢပှၤဟံၣ်န့ၣ် ပှၤဂိၤတ့ၢ်လီၤ, ပှၤဂိၤတ့ၢ်တထံပဲတြီတကးဒီး ပှၤဆဲးလီၤဒီးထုလံ, ပှၤဆဲးထုဒုး တမ့ၢ်လၢဆဲးဝဲလၢဟီၣ်ခိၣ်ဒ့လၢနကလဲၤဝၣ်ဘၣ်နကိာ်ဘိယူဘိဒုးတမ့ၢ်ဘၣ်, ပှၤဆဲးဝဲလၢဝၣ်လိၤတၢ်ကၠီၤပီၤ ဒ်သိးလၢ တၢ်ဆူးတၢ်ဆါမ့ၢ်ဟဲန့ၣ် အဝဲဝံၣ်လီၤဘၣ်ဒၣ်ဝဲ, လၢအဝဲဟဲထံၣ်ထုန့ၣ် ကပျံၤဒၣ်ဝဲ, တနီၤနီၤဆဲးဒီးဝၣ်ခီ အဂၢၤဝဲဒီးဆဲးဒီးဝၣ်ခီ ဒ်သိးလၢအကဲတၢ်ဖီၣ်တရံး, ပှၤကိးဝဲဒၣ် ภูมิปัญญา ภูมิปัญญาคนกะเหรี่ยง ပတဲယၤန့ၣ်သ့နီၤ. ယဝဲဒၣ်ယနီၢ်ဖိသၣ်ခါန့ၣ် ယထံၣ်ဘၣ်အဒိကၢ်ဖိမနၤ, ယပၢ်န့ၣ် အဝဲဒၣ်ဒ်သိးကိးဝဲဒၣ် ไข้หวัดใหญ่ ဒိၣ်မးနီၤ တၢ်ဘၣ်မုၣ်ဖးဒိၣ်ဟဲ, အအိၣ်ထီဘိဝဲဒၣ်လီၤန့ၣ်, တုၤလၢမဲာ်သ့ၣ်ညါပှၤ လၢနတၢ်ကိးဟဲဘၣ်ထီၣ်ပှၤညီလၢတဂၤန့ၣ် အဝဲ စးထီၣ်တၢ်မၤလံ, မၤဝဲဒ်လဲၣ်. မၤဝဲ တၢ်ယဝဲၢ်ဒိၣ်အနီၢ်ဒိၣ်ယၤ လဲၤဘူးတဲာ်န့ၣ် သ့ၣ်ကိးကျီၢ်တကုာ်န့ၣ်ယၤဒီး ထုးန့ၢ်ဝဲဒၣ်, အထုးဝံၤဒီးပာ်ဒ့ၣ်ဂီၤန့ၣ်လီၤ. ဝံၤဘျီန့ၣ် ထုးဝံၤဘျီန့ၣ် ဆီလီၤဒၣ်ဖဲဃီခီၣ်ထံးန့ၣ်, ဒုးကွၢ်ဝဲဒၣ်လၢန့ၣ်ဝဲန့ၣ်, ကွၢ်လၢကျဲမုၢ်ပူၤန့ၣ်, ကွၢ်ကျဲမုၢ်ပူၤန့ၣ်, ခီပညီမ့ၢ်ဟဲန့ၣ် ခီပညီထံၣ် ပှၤဒ့ၣ်ပှၤထ့ၣ်ကုာ်ဖးဒိၣ်ဒူၣ်န့ၣ် အပျံၤဒၣ်ဝဲ, ထံၣ်ဘၣ်ဝဲမၢလီၤဝဲဒီး, ကဲ သရၣ်ဖးဒိၣ် ကိးသရၣ်ဖးဒိၣ်, ကိးဝဲတၢ်တကုာ်လၢထုန့ၢ်ဝဲန့ၣ်, ကိးသရၣ်ဖးဒိၣ် သရၣ်ဖးဒိၣ်ဧၢ, ဘၣ်ဃးလၢတၢ်မုၢ် အဝဲဒၣ်တၢ်ဘၣ်မုၢ်တၢ်ချါထး တၢ်လၢတၢ်ဂ့ၤတၢ်တဝါ ဟဲလၢကလံၤကျါသီၣ်ဂီၤကျါလၢပတထံၣ်အဝဲဒၣ် အနီၢ်ကၠိအနီၢ်ကၠၢ်တဖၣ်န့ၣ် နဲဒၣ်မ့ၢ်လၢနကဲပှၤညီလၢ နကွၢ်တၢ်ယံၤ နကွၢ်တၢ်ဖျါ နကွၢ်တၢ်သ့ နကွၢ်တၢ်ဘၣ်တဲဝဲဒၣ်, န့ၣ်ဝဲမဲာ်ချံတအိၣ် အဝဲတဲထံၣ် မဲာ်ချံအိၣ်မး, ဖးခိၣ်အိၣ်မး, တလိၤတလိၤထူကွဲဒၣ်လီၤ. အဝဲဒၣ် တၢ်သ့ၣ်တဖၣ်န့ၣ် တြီဆၢဝဲခဲလၢာ်ခဲဆ့, တုၤတဟဲတဂ့ၤ, တၢ်တမံၤလၢယမၢလီၤနၤ နကဘၣ်မၤ သရၣ်ဖးဒိၣ်ဧၢ, နကဲသရၣ်ယကမၢလီၤနၤ နဘၣ်မၤ, အဝဲန့ၣ်တဲဒီးအဒိ မ့မ့ၢ်လၢမဲာ်ချံနီၢ်ကၠိန့ၣ် ဘၣ်ဃးတဝီဒီဖျၢၣ်အပူၤန့ၣ် ပှၤဘၣ်တဝၢ်သ့, အကဲဒုးဝဲတၢ်ဖီၣ်တရံးဖးဒိၣ်လၢတၢ်မ့ၢ်ဘၣ်လဲၤဆီလၢအဝဲဒၣ် ဟံၣ်ခိၣ်ထီန့ၣ် ဟံၣ်ခိၣ်ထီန့ၣ် အနဘၣ်ဆီန့ၣ် အန့ၣ်ကီဖဲတဒၢးဂီၢ်န့ၣ် ဆီလီၤဖဲအဝဲဒၣ် အဝဲဃီမဲာ်ညါန့ၣ် ဃီခီၣ်ထံးန့ၣ် ဆီလီၤဝဲ, အဒုးကွၢ်ဝဲကနၤလီၤ အဒုးကွၢ်ကနၤလီၤ, ပှၤဟဲဂၤပှၤကွၢ်အိၣ်နတၢ်လိၣ်န့ၣ်တဲ ပှၤလဲၤဂၤကအိၣ်နတၢ်လိၣ်န့ၣ် မၤဖးဒိၣ်ညါနီၤ ပှၤသ့ၣ်ကိးကျီၢ်န့ၣ် ပှၤထုးန့ၢ်ဝဲအကနၤ ဒီပုၢ်ဝဲၢ်တၢ်ဘျုးဒိၣ်မးလီၤ. တနံၤညါ ကၠီသ့ၣ်ခံဒီးဟံၣ်ဖိဃီဖိအိၣ်တၢ်လၢပျၢၤ, အဃိသတးဒီး ကဘၣ်အိၣ်ဝဲကဲဃဲနီၤ, ပှၤကါဃၢၤအိၣ်ဝံၤလံနီၢ်ကီၢ်န့ၣ် မ့ၢ်အိၣ်တဒူၣ်ဃီ တဟံၣ်ဃီသ့, ဘၣ်ဆၣ်သနာ်က့လၢတၢ်တချုးတဒါတသ့တဘၣ်ဘၣ်လၢ အဖိအမါသ့ၣ်ဒီးအိၣ်ဒီးဟုးသးယဲ အကစၢ်ဒီးအဖိထီၣ်ကၠိ အဝဲဒၣ် ပီပျၢ်ဝဲမီၤကီၢ်ဒံးနီၤ. အဃိန့ၣ် ဟံးန့ၢ်ဝဲတၢ်ဆၢကတီၢ်တနံၤညါလၢအိၣ်တၢ်လၢပျၢၤ, အဃိသတးန့ၣ် ယဟဲအိၣ်သကိးဒီးယသံကွၢ်အဂ့ၢ်အကျိၤ, ဒီးဒုးသ့ၣ်ညါက့ၤစ့ၢ်ကီးဒီပုၢ်ဝဲၢ်, ဒီပုၢ်ဝဲၢ်လၢ အသ့ၣ်ညါဝဲအါနီၢ်ပှၤသ့ၣ်တဖၣ်န့ၣ် ဝံသးစူၤ comment နီၤ, comment စၢၤပှၤလၢအဂ့ၢ်အကျိၤအါထီၣ်န့ၣ် တဲဘၣ်ကျၢၤပှၤဒ်သိးလၢပနၢ်ပၢၢ်ကအါထီၣ်ဒၣ်ဝဲနီၤ, ဘၣ်ဃးလၢတၢ်အိၣ်တၢ်လၢပျၢၤနီၤ. အဝဲ ယလဲၤမၤကွၢ်ယတၢ်ဆူးတၢ်ဆါန့ၣ် ယသွ့တိလီၤလၢကၠီတအိၣ်လၢၤဘၣ်, တၢ်စံးဆၢစ့ၢ်ကီးတအိၣ်ဘၣ် ယသးခု. အဝဲန့ၣ်လိၣ်လၢယအိၣ်ဘှံးဘၣ်စှၤအဃိ ပဟးတၢ်ကိၢ်ကျါအါအဃိ ယဆိကမိၣ်နီၤ. အကတၢၢ်န့ၣ် စံးဘျုးဘၣ်ဒီပုၢ်ဝဲၢ်ကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲအါဒိၣ်မးန့ၣ်လီၤ. တၢ်ဘျုး.